အဝဲအံၤန့ၣ် ကစၢ်ယွၤအဘျုးအဖှိၣ်လီၤ. ပသးပှၢ်ဟံၣ်ဖိဃီဖိ ဒူၣ်ဖိထၢဖိမ့ၢ်ပှၤလၢအဲၣ်ဘၣ်ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲစ့ၢ်ကီးမ့ၢ်ပှၤလၢဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤ, အခဲအံၤန့ၣ် အဖိမုၣ်ထီၣ်ဝဲဒၣ်ကိၤလၤဝါလံာ်စီဆှံကၠိ, အဃိန့ၣ်လၢကစၢ်ယွၤအဘျုးအဖှိၣ်အဃိန့ၣ် ပတံၤသကိး အိၣ်လၢကီၢ်ချၢဒီးဆှၢလီၤဝဲဒၣ်တၢ်မၤဘူၣ်လၢအ dollar န့ၣ်တမၢ, ဒီးလၢစ့ယိၤန့ၢ်ဝဲဒၣ် 3 ကလး, အဃိလၢအဖိထီၣ်လံာ်စီဆှံကၠိတဘျီညါအံၤ အဝဲစ့ၢ်ကီးန့ၣ် ဘၣ်ကွၢ်ထွဲဒီးအဖိခွါ အိၣ်လၢချၢဃံန့ၣ် ဟးတသ့ဘၣ်, အဃိန့ၣ် အဝဲဘၣ်ကွၢ် ပကတဲမးလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးလၢကစၢ်ယွၤအဘျုးအဖှိၣ်အဃိန့ၣ် ဒီပုၢ်ဝဲၢ်မုၣ်ဝဲဆှၢလီၤဝဲဒၣ်တၢ်မၤဘူၣ် 3 ကလးလၢစ့ယိၤ, ဝဲအံၤလၢပှၤလံာ်စီဆှံကၠိဖိအဂီၢ်လဲၤလဲၤလီၤ. မ့မ့ၢ်လၢအဖိမုၣ်အဂီၢ်န့ၣ်န့ၣ် 1 ကလး 5 မၢ, ဒီးလၢအဝဲတဂၤဒုန့ၣ် 1 ကလး 5 မၢ, အဝဲန့ၣ်စံးဘျုးကစၢ်ယွၤ အဘျုးအဖှိၣ်ဒိၣ်မးလၢ အခီပညီန့ၣ် ကတဲာ်ကတီၤန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါခီဖျိပတံၤသကိးသ့ၣ်တဖၣ်, အဃိန့ၣ်န့ၣ် သးပှၢ်အဲၣ်ဒိးကတိၤစံးဘျုးစံးဖှိၣ်ဆၢဂ့ၤဆၢဝါက့ၤအီၤယဲဧါ. တၢ်ဘျုးဒိၣ်မး, ပစံးဘျုးကစၢ်ယွၤအဘျုးအဖှိၣ် ခီဖျိ ကသ့ၣ်ညါန့ၢ်ပှၤ ပတံၤသကိးသ့ၣ်တဖၣ်လၢကီၢ်ချၢ, ဘၣ်မနုၤဖိမုၣ်န့ၣ်ထီၣ်ကၠိ, သးလၢထီၣ်ကၠိ, တနံၣ်ခံနံၣ်သၢနံၣ်န့ၣ်န့ၣ် ခီဖျိဝဲဖံဖိဃီဖိတၢ်ဂ့ၢ်ကီအဃိန့ၣ် ကထီၣ်ထီတၢ်တန့ၢ်နီတမံၤဘၣ်. အိၣ်ဒၣ်ကစၢ်ယွၤတၢ်ဆိၣ်ဂ့ၤဒီး တံၤသကိးတဖၣ် ဆှၢန့ၢ်ပှၤတဂၤတကဲးတဂၤတကဲး, ဒီးလၢပဝဲတနံၣ်တနံၣ်တနံၣ် ဒ်တၢ်လဲၤလၢ တနံၣ်ညါကဘၣ်ထီၣ်ဝဲအကတၢၢ်တနံၣ်လွံၢ်နံၣ်, ဒီးပန့ၢ်ဘၣ်တၢ်ဆီၣ်ထွဲမၤစၢၤဝဲဒံးအဃိဒီး ပသးခုဒိၣ်မး, ဒီးပတၢ်အိၣ်ဆၢဂ့ၤဆၢဝါစ့ၢ်ကီးဟံၣ်ဖိဃီဖိလၢတအိၣ်တၢ်အိၣ်ဘၣ်ဒီး ဆှၢန့ၢ်ပှၤပဖိလၢကၠိဒံးအဃိဒီး ကစၢ်ယွၤကဆိၣ်ဂ့ၤအဝဲသ့ၣ် အသုးက့န့ၣ် အတၢ်ဖံးတၢ်မၤဆူညါ, ဒီးကမ့ၢ်ပှၤလၢဘၣ်ဘျုးဘၣ်ဖှိၣ်လၢကစၢ်ယွၤ, ဒီးကဒိးန့ၢ်ဘၣ်တၢ်ဆိၣ်ဂ့ၤအါန့ၢ်အလီၢ်, ဂ့ၤန့ၢ်အလီၢ်န့ၣ် မ့ၢ်ပတၢ်ဆၢဂ့ၤဘၣ်က့ၤဟံၣ်ဖိဃီဖိလၢတအိၣ်တၢ်အိၣ်ဒီး မၤစၢၤပှၤသ့ၣ်တဖၣ်န့ၣ်လီၤ. မ့မ့ၢ်တၢ်ဘျုးဒိၣ်မးလီၤ. မ်ယွၤကဆိၣ်ဂ့ၤက့ၤ ပသးပှၢ် ဃုာ်ဒီးအဖိမုၣ်လၢထီၣ်လံာ်စီဆှံကၠိ ဃုာ်ဒီးအဖိခွါ လၢအံၤန့ၣ် ယံာ်လံ အဝဲဘၣ်အိၣ်လၢလီၢ်မူခိၣ်ဒ်အံၤလီၤ. ပစံးဘျုးသးဆၢဆၢဝဲက့ၤ ပှၤလၢဆီၣ်ထွဲမၤစၢၤဒၣ် ကစၢ်ယွၤတၢ်ဆိၣ်ဂ့ၤအါအါ ကလီၤဘၣ်လၢအဝဲသ့ၣ်လီၤ. မ့ၢ်ဒၣ်တၢ်ကတိၤစံးဘျုးဒီးဆၢဆၢဝဲက့ၤ ပှၤလၢဆီၣ်ထွဲမၤစၢၤဒၣ်န့ၣ်လီၤ. ပှဲၤမ့ၢ်ယၤသးပှၢ်နီၤ 1 ကလး 5 မၢ.